အိၣ်ဆူၣ်အိၣ်ချ့ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, ခဲခဲအံၤ ယကဟဲတဲယုာ်လိာ်သး လၢအမ့ၢ်ဝဲဒၣ် တၢ်အိၣ်တၢ်ဆိးလၢကစၢၢ်အဒီခိၣ်န့ၣ်လီၤ. ဒီးတၢ်အိၣ်တၢ်ဆိးလၢအကစၢၢ်အဒီခိၣ်မ့ၢ်ဝဲဒၣ် ပှၤတကလုာ်, ပှၤကလုာ်လၢ အအိၣ်ဆိးလၢကစၢၢ်အဒီခိၣ်, ပှၤကူပှၤကညီမ့ၢ်ဂ့ၤ, ပှၤတကလုာ်ဒီးတကလုာ်န့ၣ် တနီၤနီၤန့ၣ် ကအိၣ်ဆိးဝဲဒၣ်လၢ ပၢထံဘ့လး, ဒီးတနီၤနီၤန့ၣ် ကအိၣ်ဆိးဝဲဒၣ်လၢခူပူၤဝ့ၢ်ပူၤ, ဒီးတနီၤနီၤန့ၣ်ဒုး ကအိၣ်ဆိးဝဲဒၣ်လၢ တၢ်ပၢၢ်ခိၣ်, ဒီး တနီၤနီၤဒုးကအိၣ်ဆိးလၢကစၢၢ်ကလိဒီးတၢ်လုၢ်တၢ်တြီၤအါအါလီၤန့ၣ်လီၤ. ဒီးပှၤတနီၤနီၤလၢမ့ၢ်အိၣ်ဆိးလၢ ပၢထံဘ့လးလၢခူပူၤဝ့ၢ်ပူၤဒုး တနၢ်ဟူဘၣ်တသ့ၣ်ညါဘၣ်ဝဲဒၣ် ပှၤကူပှၤကညီအတၢ်အိၣ်တၢ်ဆိးလၢကစၢၢ်ခိၣ်ကလိကျါန့ၣ် မၤအသးဒ်လဲၣ်ဒ်လဲၣ်န့ၣ် အဝဲသ့ၣ်ခီန့ၣ် တသ့ၣ်ညါဝဲဘၣ်. ဒီး ပှၤတနီၤမ့ၢ်အိၣ်ဆိးလၢကစၢၢ်ကလိ တၢ်လုၢ်တၢ်တြီၤသ့ၣ်တဖၣ်အကျါန့ၣ် တနၢ်ဟူ ဒီးတလဲၤခီဖျိဘၣ်ဝဲဒၣ်လၢပှၤကညီ ပှၤကလုာ်လၢအအိၣ်ဆိးလၢခူဝ့ၢ်ပူၤသ့ၣ်တဖၣ်န့ၣ် ဖံးအီၣ်မၤအီၣ်ဒ်လဲၣ် လုၢ်အီၣ်နီၢ်ခိသးသမူဒ်လဲၣ်န့ၣ် အဝဲသ့ၣ်ခီန့ၣ် အတၢ်လီၤဆီလိာ်စ့ၢ်ကီးအသးန့ၣ်လီၤ. ဒီး လၢတၢ်န့ၣ်အဃိသတးန့ၣ် ပဝဲပှၤကညီသ့ၣ်ခီန့ၣ်က့ ပအိၣ်လၢခူဝ့ၢ်ပူၤတနီၤ, ပအိၣ်လၢကစၢၢ်ကလိကျါတနီၤ, ပအိၣ်လၢပၢထံတနီၤ, ဘၣ်ဆၣ်ဒီး တၢ်တမံၤဂ့ၤတမံၤဂ့ၤန့ၣ် ပအိၣ်လၢပၢထံမ့ၢ်ဂ့ၤ, ပအိၣ်လၢကစၢၢ်ကလိကျါမ့ၢ်ဂ့ၤန့ၣ် အလီၢ်အိၣ်စ့ၢ်ကီးပှဲၤလၢ ပဘၣ်ဃုနၢ်ပၢၢ် ဃုသ့ၣ်ညါဝဲဒၣ်ပှၤတကလုာ်အတၢ်အိၣ်တၢ်ဆိးလၢတၢ်လီၢ်တတီၤဒီးတတီၤန့ၣ် အတၢ်ဖံးအီၣ်နီၢ်ခိသးသမူဒ်လဲၣ်, တၢ်လုၢ်အီၣ်နီၢ်ခိသးသမူဒ်လဲၣ်, ဒီးအဝဲသ့ၣ်ခီန့ၣ် အိၣ်မူဒီးမၤဝဲဒ်လဲၣ်ဒ်လဲၣ်န့ၣ် အလီၢ်အိၣ်စ့ၢ်ကီးဝဲဒၣ်လၢ ပကဃုသ့ၣ်ညါန့ၣ် မ့ၢ်စ့ၢ်ကီးကျဲတဘိလၢ အဂ့ၤစ့ၢ်ကီးန့ၣ်လီၤ. ဒီးပှၤတနီၤနီၤဒုး ဘၣ်ဃးလၢကစၢၢ်ကလိအဒီခိၣ်ဒုး တၢ်လုၢ်တၢ်တြီၤသ့ၣ်တဖၣ်န့ၣ် အိၣ်ဝဲတမ့ၢ်အိၣ်ဝဲတကဲဘၣ်. ခီဖျိသးလၢအဝဲသ့ၣ်ခီန့ၣ် တအိၣ်ညီနုၢ်ဘၣ်အဃိသတးဒီး ကဘၣ်မၤဝဲဒ်လဲၣ်ဒ်လဲၣ်န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်န့ၣ်လီၤ. ဘၣ်ဆၣ်ဒီးပှၤသးပှၢ်စံးဝဲဒၣ် တခံလၢကီၢ်တၢ်ဃီလၢအမီ ပအိၣ်ဖျဲၣ်ထီၣ်ဖဲန့ၣ်န့ၣ် ပတၢ်မုာ်ဘၣ်ဖဲန့ၣ်လီၤ. ပမ့ၢ်အိၣ်လၢကစၢၢ်ကလိကျါဘၣ်ဆၣ်နာ်က့န့ၣ် ပမ့ၢ်ဘၣ်မၤတၢ်လၢတၢ်ကိၢ်တၢ်စူၤ ကိၢ်ကိၢ်ဂီၤဂီၤဘၣ်ဆၣ်နာ်က့န့ၣ် ပဒ့ပီၢ်လီၢ်ကျဲန့ၣ် ပသးပ့ၤနီၣ်ကွံာ်ဝဲတသ့ဘၣ်န့ၣ်လီၤ. အဃိသတးလၢတၢ်ဂ့ၢ်ဒ်အံၤအဃိသတးန့ၣ် ယဟဲတဲယုာ်လိာ်မူသကိးလၢအမ့ၢ်ဝဲဒၣ် ပှၤကလုာ်အတၢ်အိၣ်တၢ်ဆိးလၢကစၢၢ်အဒီခိၣ်နီၤ. အဃိသတးန့ၣ် ပကဒိကနၣ်စ့ၢ်ကီးသး မ့ၢ်ကဲထီၣ်တၢ်ဂံၢ်တၢ်ဘါဒီးကဲ, မ့ၢ်တကဲဘၣ်ဒီးမ့ၢ် တကဲတၢ်ဂံၢ်တၢ်ဘါဘၣ်န့ၣ် ဒီးအလီၢ်မ့ၢ်အိၣ်စ့ၢ်ကီးလၢ ပကမၤလိန့ၢ်ဒီး ဃုသ့ၣ်ညါဝဲဒၣ် ပှၤတကလုာ်ဒီးတကလုာ်အတၢ်အိၣ်တၢ်ဆိးဒီးအတၢ်ဖံးအီၣ်မၤအီၣ်လီၢ်ကျဲန့ၣ် ပလဲၤမ့ၢ်တတုၤက့ၤမ့ၢ်တတုၤဘၣ်ဆၣ်နာ်က့န့ၣ် ခီဖျိလၢပကနၣ်ဘၣ်ဒီးပဖးဘၣ်န့ၣ် လီၤဂာ်ဒ်သိးလၢ ပလဲၤတုၤက့ၤတုၤဝဲန့ၣ် ပစံးသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိသတးန့ၣ် တၢ်ဂ့ၢ်စံးဝဲဒၣ် လၢတၢ်လီၢ်ကဆီထီၣ်ထီအလီၢ် ကစၢၢ်ကလိကျါတဖၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ပှၤကလုာ်သ့ၣ်တဖၣ်န့ၣ် ပှၤကညီကူပှၤကညီသ့ၣ်တဖၣ်န့ၣ် အိၣ်ဆိးဝဲစးဒိၣ်မးန့ၣ်လီၤ. ဒီးကစၢၢ်အဒီခိၣ် ဒီးတၢ်လီၢ်လၢအထီၣ်ထီကတၢၢ်အဖီခိၣ်န့ၣ် တၢ်လီၢ်သ့ၣ်တဖၣ်န့ၣ် ပှဲၤဝဲဒီးပစီၤထံ ဒီးထံလီၤသကၤန့ၣ်လီၤ. ဒီးမ့ၢ်လၢတၢ်လီၢ်ထီၣ်ထီအဃိသတးန့ၣ် တၢ်လီၢ်သ့ၣ်တဖၣ်န့ၣ် ခုၣ်ဝဲဒၣ်ဒိၣ်ဒိၣ်ကလဲာ်န့ၣ်လီၤ. တုၤဒၣ်လဲာ်လၢတၢ်မုၢ်တၢ်ဘိဒီးဆၣ်ဖိကီၢ်ဖိသ့ၣ်တဖၣ်န့ၣ် အိၣ်ဝဲတသ့အိၣ်ဝဲတကဲ တူၢ်ဝဲတန့ၢ်ဘၣ်န့ၣ်လီၤ. ဒီးလၢကစၢၢ်ကလိအဒီခိၣ်န့ၣ် ဟီၣ်ခိၣ်အညၣ်ထံးသ့ၣ်တဖၣ်န့ၣ် အိၣ်ဝဲဒၣ်ဘူးကဘျံးဒံးဖိ ဘူးသလါဖိလီၤ. ဒီးဟီၣ်ခိၣ်အထုးအစီအချါသိသ့ၣ်တဖၣ်န့ၣ် တဂ့ၤစ့ၢ်ကီးဘၣ်. အခိၣ်တလိာ်န့ၣ် တုၤမ့ၢ်တၢ်စူၤလီၤဒီး ဃဲထံသ့ၣ်တဖၣ်န့ၣ် ယွၤလီၤဒီးစိာ်ကွံာ်ဝဲဒၣ်ဟီၣ်ခိၣ်အညၣ်ထံးသ့ၣ်တဖၣ်န့ၣ် ခဲလၢာ်ခဲဆ့ ဆူတၢ်ဘံလီၤဒီးတြီပူၤန့ၣ်လီၤ. ဒီးတုၤမ့ၢ်ဃဲထံစိာ်ကွံာ်ဝဲဒၣ်ဟီၣ်ခိၣ်အညၣ်သ့ၣ်တဖၣ်ဆူတြီပူၤ ဒီးတၢ်ဘံလီၤသ့ၣ်တဖၣ်ခဲလၢာ်ဒီး ကစၢၢ်အဒီခိၣ်န့ၣ် ကစၢၢ်အဒီခိၣ်ဒီးကစၢၢ်အကပိာ်ကပၤန့ၣ် အါဒၣ်တၢ်တက့ၢ်န့ၣ် အိၣ်တ့ၢ်က့ၤဒၣ်ထဲနီၣ်ဖိမံၤဖိ လၢၢ်ဖိလ့ဖိ ဒီးမဲၢ်ဧိၤဟီၣ်ဧိၤသ့ၣ်တဖၣ်န့ၣ်လီၤ. ခီဖျိသးလၢဃဲထံစိာ်ကွံာ်ဝဲဒၣ်ဟီၣ်ခိၣ်အသိအချါသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ဒီးလၢကစၢၢ်အဒီခိၣ်န့ၣ် တၢ်လၢအိၣ်တ့ၢ်သ့ၣ်တဖၣ်န့ၣ်မ့ၢ်ဒၣ် နီၣ်ဖိမံၤဖိ လၢၢ်ဖိလ့ဖိသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် တၢ်စိာ်ကွံာ်အတန့ၢ်ဘၣ်အဃိသတးန့ၣ် အိၣ်တ့ၢ်ကွံာ်ဒၣ်လၢကစၢၢ်အဒီခိၣ်န့ၣ်လီၤ. ဒီး တၢ်လီၢ်ဒ်သိးအံၤသ့ၣ်တဖၣ်န့ၣ် ပှၤထူစံာ်ဖိမ့ၢ်ဂ့ၤ, ပှၤမၤခုးမၤသံၣ်မ့ၢ်ဂ့ၤန့ၣ် တဂ့ၤအါဘၣ်. ခီဖျိလၢတၢ်လီၢ်လၢအဒီခိၣ်န့ၣ် ဟီၣ်ခိၣ်အသိအချါတအိၣ်လၢၤဘၣ်အဃိသတးန့ၣ် ပှၤထူစံာ်ဖဲးခုၣ် ပှၤမၤသံမၤသ့ၣ်န့ၣ်သ့ၣ်တဖၣ်န့ၣ် တဂ့ၤစ့ၢ်ကီးဘၣ် တသ့စ့ၢ်ကီးဘၣ်. ဟီၣ်ခိၣ်အသိအချါဒီးတအိၣ်ဘၣ် ဝံၤဒီးတၢ်လီၢ်သ့ၣ်တဖၣ်န့ၣ် ဘံဒိၣ်မး ကီဒိၣ်မးလၢ ပှၤကလဲၤကက့ၤအဂီၢ်န့ၣ် တမ့ၢ်စ့ၢ်ကီးတၢ်ညီလၢ ပှၤမၤခုၣ်မၤသံၣ်ဖိသ့ၣ်တဖၣ်အဂီၢ်န့ၣ်ဘၣ်. ဒီးလၢကစၢၢ်အဒီခိၣ်န့ၣ် တၢ်လၢအအိၣ်ဝဲကဲသ့ၣ်တဖၣ်န့ၣ် မ့ၢ်ဒၣ်နီၢ်ဖိမံၤဖိဒီးသ့ၣ်ဧိၤဝၣ်ဧိၤ တနီၤနီၤန့ၣ်လီၤ. ဘၣ်ဆၣ်ဒီးလၢကစၢၢ်အဒီခိၣ်န့ၣ် သ့ၣ်ဖိဝၣ်ဖိဒီးနီၢ်သ့ၣ်တဖၣ်န့ၣ် အိၣ်ဝဲတကဲခဲလၢာ်ခဲဆ့ဘၣ်, အိၣ်ဝဲဒၣ်ကဲတနီၤဒ်သိးတပိာ်နီၢ်ဖိမံၤဖိဂီၤစဲးဃဲး ဒီးသ့ၣ်ဖိဝၣ်ဖိလၢအဖုၣ်သ့ၣ်တဖၣ်န့ၣ်လီၤ. သ့ၣ်ဒိၣ်ဝၣ်ဒိၣ် သ့ၣ်ထီဝၣ်ထီသ့ၣ်တဖၣ်န့ၣ် လၢကစၢၢ်အဒီခိၣ်န့ၣ် အဝဲသ့ၣ်န့ၣ် အိၣ်ဝဲတကဲတကီဘၣ်. ခီဖျိသးလၢဟီၣ်ခိၣ်အသိအချါစ့ၢ်ကီးတအိၣ်ဘၣ်အဃိသတးန့ၣ် အဝဲစ့ၢ်ကီးန့ၣ် တၢ်မ့ၢ်တၢ်ဘိသ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးဟီၣ်ခိၣ်အသိအချါလၢအဂ့ၤစ့ၢ်ကီးန့ၣ်လီၤ. ဒီး ပှၤလၢအအိၣ်လၢတၢ်လီၢ်ဒ်သိးအံၤသ့ၣ်တဖၣ်န့ၣ် အဝဲန့ၣ်ဘုၣ်ဝဲဒၣ်ဆၣ်ဖိကီၢ်ဖိ ဒီးအဝဲကူၣ်လီၤသ့ၣ်ဒီးကုၢ်ဝဲဒၣ်မ့ၢ်သွံန့ၣ်လီၤ. ခီဖျိသးလၢတၢ်လီၢ်သ့ၣ်တဖၣ်အံၤန့ၣ် အဝဲလုၢ်အီၣ်ပှၤအိၣ်ပှၤဆိးသ့ၣ်တဖၣ်န့ၣ် လုၢ်အီၣ်နီၢ်ခိသးသမူန့ၣ် အဝဲန့ၣ်ဘုၣ်ဝဲဒၣ်ဆၣ်ဖိကီၢ်ဖိ ဒီးကူၣ်လီၤသ့ၣ်ဒီးမၤဝဲဒၣ်မ့ၢ်သွံလၢတၢ်လုၢ်အီၣ်နီၢ်ခိသးသမူန့ၣ်လီၤ. ဒီးအဝဲသ့ၣ်န့ၣ် မၤဝဲဒၣ်ခုၣ်သ့ၣ် တဒိၣ်တဆံး ဖဲအဝဲမၤဝဲသ့အလီၢ်တတီၤဘၣ်တတီၤန့ၣ်လီၤ. ခီဖျိသးလၢတၢ်လီၢ်တၢ်ကျဲန့ၣ် ကီခဲအဃိသတးန့ၣ် မၤဝဲဒၣ်ခုၣ်န့ၣ်တဒိၣ်တဆံးလီၤ. ဖဲအဝဲမၤဝဲန့ၣ် မၤဝဲသ့အလီၢ်လီၤ. ဒီးလၢတၢ်ကီတၢ်ခဲဖးဒိၣ်အပူၤဒီး အဝဲန့ၢ်ဘၣ်စ့ၢ်ကီးဝဲ ဒ်ခီဖျိလၢအဝဲမၤဝဲဒၣ်ခုၣ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် ကီခဲအဃိသတးန့ၣ် မၤန့ၢ်ဝဲဒၣ် မၤန့ၢ်ခုၣ်ဒီး မၤန့ၢ်တၢ်အီၣ်န့ၣ် တလၢလၢပှဲၤပှဲၤလၢအဝဲသ့ၣ်အဂီၢ်ဘၣ်. ဒီး အဝဲသ့ၣ်သ့ၣ်တဖၣ်န့ၣ် ကသူၣ်လီၤတၢ်မုၢ်တၢ်ဘိသ့ၣ်တဖၣ် ဒ်သိးကမၤန့ၢ်ဝဲတၢ်အီၣ်တၢ်အီလၢအဂီၢ်လၢလၢလိၤလိၤန့ၣ် အဝဲန့ၣ်တန့ၢ်ဘၣ်စ့ၢ်ကီးဝဲဘၣ်. ခီဖျိသးလၢတၢ်လီၢ်သ့ၣ်တဖၣ်န့ၣ် မ့ၢ်တၢ်လီၢ်လၢအကဲ တၢ်လီၢ်လၢအကီဒိၣ်ဘၣ် ဒီးမ့ၢ်စ့ၢ်ကီး တၢ်ကိၢ်တၢ်ဂီၤ တၢ်ကီတၢ်ခဲဖးဒိၣ်ညါလၢအဝဲသ့ၣ်အဂီၢ်န့ၣ်လီၤ. ဒ်န့ၣ်အသိးန့ၣ် လၢအဝဲသ့ၣ်အဂီၢ်န့ၣ် တၢ်လၢအကီကတၢၢ်တမံၤလၢ အဘၣ်ကွၢ်ဆၢၣ်မဲာ်ဝဲန့ၣ် မ့ၢ်ဒၣ်တၢ်အိၣ်တၢ်ဆိးလၢကစၢၢ်ကလိ ဒီးမ့ၢ်ဝဲဒၣ် တၢ်ဖံးအီၣ်မၤအီၣ် လၢတၢ်လုၢ်အီၣ်နီၢ်ခိသးသမူအဂီၢ်န့ၣ်လီၤ. ခီဖျိသးလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်တမံၤန့ၣ် မ့ၢ်ဝဲဒၣ်တၢ်လုၢ်အီၣ်နီၢ်ခိသးသမူလီၤ. တၢ်အိၣ်တၢ်ဆိးလၢကစၢၢ်ကလိအဒီခိၣ်န့ၣ် မ့ၢ်တၢ်ကီတၢ်ခဲ လၢတၢ်ဖဲးအီၣ်ခုၣ်ဖဲးအီၣ်သ့ၣ်မ့ၢ်ဂ့ၤ ဒီးတၢ်ထူစံာ်လိာ်ပှဲၤသ့ၣ်တဖၣ်န့ၣ် တၢ်လီၢ်သ့ၣ်တဖၣ်န့ၣ် တညီတပှၢ်လၢအဂီၢ်အဃိသတးန့ၣ် တၢ်လၢအဝဲဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် တၢ်လုၢ်အီၣ်နီၢ်ခိသးသမူန့ၣ်လီၤ. ဒီးဝံၤဒီးန့ၣ် ပှၤပူပှၤကညီ လၢအအိၣ်ဆိးလၢကစၢၢ်ကလိကစၢၢ်ကဆူးအကျါသ့ၣ်တဖၣ်, ဒီးပှၤလၢအအိၣ်ဆိးလၢ တၢ်ဒ့ပူၤတြီၤပူၤဒီး ကစၢၢ်ကလိကျါသ့ၣ်တဖၣ်န့ၣ် အဝဲသ့ၣ်န့ၣ် အတၢ်လဲၤတၢ်က့ၤန့ၣ် အိၣ်ဒၣ်ထဲလၢကဘၣ်ထီၣ်ကစၢၢ်လီၤကလိ ဒီးကဘၣ်လဲၤလၢအနီၢ်ကစၢ် ကီကီခဲခဲန့ၣ်လီၤ. မ့ၢ်လၢဒူသဝီတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ် အိၣ်လီၤတဲာ်တုၤဝဲဒီးကစၢၢ်ကလိတၢ်လူၢ်တၢ်တြီၤတဖၣ်အဃိသတးန့ၣ်လီၤ. ပှၤတနီၤနီၤဒ်ကအိၣ်ဘၣ်လၢကစၢၢ်ခိၣ်ကလိကျါလီၤ. လၢကစၢၢ်ခိၣ်ကလိကျါန့ၣ် ဒူသဝီဒီးတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ် ပသ့ၣ်ညါ ပလဲၤခီဖျိဘၣ်လီၤ. ဘၣ်လဲၤခီဘၣ်ကစၢၢ် ဝံၤဒီးဘၣ်လဲၤခီဘၣ်တၢ်တြီၤ ဘၣ်ထီၣ်ဘၣ်လီၤဘၣ် ဝံၤဒီး ပကတိၤသဝီအသီတဖျၢၣ်န့ၣ် တၢ်ဒ့ၣ်စဲးသ့ၣ်တဖၣ်န့ၣ် ယံၤဝဲဒၣ်ဒိၣ်မးန့ၣ်လီၤ. အဃိသတးန့ၣ် ပှၤတကလုာ်လၢအအိၣ်ဆိးလၢကစၢၢ်ကလိန့ၣ် မ့ၢ်ဒၣ်ဒ်သိးပဝဲပှၤကညီကလုာ်လၢပအိၣ်ဆိးလၢ ကစၢၢ်ခိၣ်ကလိကျါန့ၣ်လီၤ. ဒီးအဝဲသ့ၣ်သ့ၣ်တဖၣ်န့ၣ် ကဘၣ်သဂၢၢ်လိာ်အသးန့ၣ် တသဂၢၢ်လိာ်အသးထီဘိဘၣ်, မ့ၢ်လၢအဝဲအိၣ်စီၤစုၤယံၤလိာ်အသး သဝီတဖျၢၣ်ဒီးတဖျၢၣ်န့ၣ်လီၤ. ဒီးဝံၤဒီးန့ၣ် လၢတၢ်အံၤအဃိသတးန့ၣ် ပှၤလၢအအိၣ်ဆိးလၢသဝီတဖျၢၣ်ဒီးတဖျၢၣ်အပူၤန့ၣ် တုၤမ့ၢ် အဝဲသ့ၣ် အိၣ်ယံၤလိာ်အသး ယံာ်ထီၣ်ယံာ်ထီၣ်ဒီးအတၢ်ကတိၤကျိာ်သ့ၣ်တဖၣ်န့ၣ် လီၤဆီလိာ်စ့ၢ်ကီးအသးန့ၣ်လီၤ. မ့ၢ်လီၤ တၢ်နအိၣ်လၢကစၢၢ်ခိၣ်ကလိကျါန့ၣ် တၢ်ဒ့ၣ်စဲးယံၤ ဒီးနအိၣ်လီၤဖးနံၣ်ယံာ်လါထီၣ်အဃိသတးန့ၣ် နတၢ်ကတိၤကျိာ်န့ၣ် တကျိာ်ဃီလီၤ. ဘၣ်ဆၣ်ဒီးနတၢ်ကတိၤအသီၣ်န့ၣ် လီၤဆီလိာ်စ့ၢ်ကီးအသးအိၣ်ဝဲဒၣ်န့ၣ်လီၤ. ပဝဲပှၤကညီကလုာ်စ့ၢ်ကီးန့ၣ်က့ဒ်န့ၣ်လီၤ. ပအိၣ်သဝီ ဂၤဖျၢၣ်ဂၤဖျၢၣ်န့ၣ် ပတၢ်ကတိၤကျိာ်န့ၣ် တဘျီဘျီန့ၣ် အသီၣ်န့ၣ် လီၤဆီလိာ်အသးအိၣ်စ့ၢ်ကီးဝဲဒၣ်န့ၣ်လီၤ. ဒီး မ့ၢ်စ့ၢ်ကီးတၢ်ကီတၢ်ခဲလၢ အဝဲသ့ၣ်အဂီၢ် လၢအဝဲသ့ၣ်န့ၣ် ကဘၣ်ထံၣ်လိာ်အသးသကိးသကိး လၢအတၢ်အိၣ်ဖှိၣ်ရိဖှိၣ်အပူၤ, ဒီးလၢတၢ်လီၢ်တပူၤဃီမ့ၢ်ဂ့ၤ, ဒီးလၢတၢ်ဘူၣ်တၢ်ဘါအလီၢ်မ့ၢ်ဂ့ၤ, အဝဲန့ၣ်မ့ၢ်စ့ၢ်ကီး တၢ်ကီတၢ်ခဲ လၢအဝဲသ့ၣ်အဂီၢ်န့ၣ်လီၤ. ခီဖျိသးလၢပအိၣ်လၢကစၢၢ်ကလိအဃိသတးဒီး ပဘၣ်လဲၤဘၣ်က့ၤန့ၣ် သဝီတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ် တၢ်ဒ့ၣ်စဲကၠံဒိၣ်မး, လၢတၢ်ဒ့ၣ်စဲကၠံအဃိသတးန့ၣ် မ့ၢ်တၢ်ကီတၢ်ခဲတခါလၢပကဘၣ်ထံၣ်လိာ်သကိး ပကဘၣ်အိၣ်သကိးလိာ်သး တဲသကိးလိာ်သးန့ၣ် မ့ၢ်စ့ၢ်ကီးတၢ်ကီတၢ်ခဲတခါ, ဝံၤဒီးမ့ၢ်စ့ၢ်ကီးတၢ်ကီတခါလၢပကအိၣ်ဖှိၣ်ရိဖှိၣ်မ့ၢ်ဂ့ၤ, လၢတၢ်ဘူၣ်တၢ်ဘါအဂီၢ်န့ၣ် မ့ၢ်စ့ၢ်ကီး တၢ်ကီတၢ်ခဲလၢပဂီၢ်န့ၣ်လီၤ. ခီဖျိသးလၢ ပမ့ၢ်လဲၤတတီၤဒီး ပဘၣ်ထီၣ်ကစၢၢ်လီၤကလိ ဘၣ်ခီတၢ်လူၢ်တၢ်တြီၤအဃိသတးန့ၣ် မ့ၢ်စ့ၢ်ကီး တၢ်ကီတၢ်ခဲလၢ ပှၤကညီလၢအအိၣ်လၢကစၢၢ်ခိၣ်ကလိကျါသ့ၣ်တဖၣ် အဂီၢ်န့ၣ်လီၤ. ဒီး ဝံၤဒီး ပှၤကညီ ဒ်သိးဒီး အဝဲသ့ၣ်ခီအတၢ်အိၣ်တၢ်ဆိးလၢ သဝီဒီးတဖျၢၣ်ဒီးတဖျၢၣ်အဘၢၣ်စၢၤန့ၣ် သုတကဲထီၣ်တၢ်ကီတၢ်ခဲအဂီၢ်န့ၣ် အဝဲသ့ၣ်ခီန့ၣ် အိၣ်ဖှိၣ်လိာ်အသးဒီး အဝဲလူၤဝဲဒၣ်ဒ်သိး မၤဝဲဒၣ်တိၤ ဒ်သိး ဘှီထီၣ်ဝဲဒၣ်ကျဲမး တိၤလၢထံဖီခိၣ် ဒီး လၢအဝဲသ့ၣ်ခီအတၢ်လဲၤတၢ်က့ၤမ့ၢ်ဂ့ၤ, ဒီး ကဒုးကဲထီၣ်ဝဲဒၣ်အခိၣ်အဝ့ၢ်မ့ၢ်ဂ့ၤ, လၢအဝဲသ့ၣ်အဂီၢ်န့ၣ်လီၤ. ဒီးပအိၣ်လၢကစၢၢ်ခိၣ်ကလိကျါန့ၣ်က့န့ၣ် ပဝဲစ့ၢ်ကီးန့ၣ် ပသူစ့ၢ်ကီးတိၤလီၤ. ပဘၣ်ခီထံကျိထံကွၢ်အဃိသတးန့ၣ် ပသူစ့ၢ်ကီးတိၤ ကျဲမုၢ်ကျဲဘိလၢပကလဲၤအိၣ်သကိးလိာ်ပသးအဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် အဝဲသ့ၣ်သ့ၣ်တဖၣ်န့ၣ် အကျဲန့ၣ် ကးတံာ်ဃာ်အသးလၢအတၢ်လဲၤတၢ်က့ၤလၢကထံၣ်လိာ်အသး ပှၤ ကထံၣ်လိာ်အသးဒီးပှၤကလုာ်ဂၤမ့ၢ်ဂ့ၤ, ဒီးပှၤလၢအအိၣ်ဆိးဝဲလၢထံဂၤကီၢ်ဂၤအပူၤမ့ၢ်ဂ့ၤ, ဒ်သိး အဝဲသ့ၣ်ခီန့ၣ်မ့ၢ်ဝဲဒၣ် ပှၤမုၣ်ကနၢအသိးန့ၣ် ပှၤလၢအအိၣ်ဆိးလၢပှၤမုၣ်ကနၢလၢကစၢၢ်ခိၣ်လိကျါန့ၣ် အတၢ်ယံာ်တၢ်ကဲအလုၢ်အလၢ်အဃံလၤသ့ၣ်တဖၣ်န့ၣ် စးဝဲဒၣ်ဒိၣ်မးန့ၣ်လီၤ. မ့ၢ်လီၤ. ပှၤကွဲးတၢ်ဖံးဒီးအဝဲတဲဝဲလီၤ. ခီဖျိသးလၢပှၤလၢအအိၣ်ဆိးလၢကစၢၢ်ခိၣ်ကလိကျါလၢတၢ်လူၢ်တၢ်တြီၤသ့ၣ်တဖၣ်န့ၣ် လၢအဂီၢ်န့ၣ် အကျဲန့ၣ် ကးတံာ်ဃာ်အသးလၢကထံၣ်လိာ်အသးကတိၤလိာ်အသး ဒီးကရ့မူရ့သကိး ဒီးပှၤကညီလၢအအိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ, အိၣ်လၢဝ့ၢ်လၢပၢၢ်ထံးမ့ၢ်ဂ့ၤ, အိၣ်လၢတၢ်လီၢ်လၢအလဲၤထီၣ်လဲၤထီသ့ၣ်တဖၣ်န့ၣ် လၢအဂီၢ်န့ၣ် အဝဲသ့ၣ်ခီန့ၣ် မ့ၢ်တၢ်ကီတၢ်ခဲတခါစ့ၢ်ကီးန့ၣ်လီၤ. ဒီးလၢအဝဲသ့ၣ်တထံၣ်လိာ်သ့လိာ်အသးဒံးအဃိသတးန့ၣ် အတၢ်ပာ်သူၣ်ပာ်သး အတၢ်လုၢ်လၢ်သ့ၣ်တဖၣ်န့ၣ် ဒီးအတၢ်သကဲးပဝးသ့ၣ်တဖၣ်န့ၣ် မ့ၢ်တၢ်လၢအဆံးစၢ်ဝဲဒိၣ်မးန့ၣ်လီၤ. ဒီး ဝဲလီၢ်ခံဒီး ပှၤလၢအအိၣ်ဆိးဝဲလၢပၢၢ်ထံးသ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ် အတၢ်ဘူၣ်တၢ်ဘါသ့ၣ်တဖၣ်န့ၣ် ဒ်သိးပှၤလၢ ပှၤကညီမး ပှၤဟီၣ်ခိၣ်ဖိလၢအအိၣ်ဆိးလၢကစၢၢ်ခိၣ်ကလိကျါလၢတၢ်လူၢ်တၢ်တြီၤသ့ၣ်တဖၣ်န့ၣ် အဝဲသ့ၣ်န့ၣ် အတၢ်ဘူၣ်တၢ်ဘါအတၢ်နာ်တၢ်န့ၣ် မ့ၢ်ဝဲဒၣ်တၢ်နာ်ဝဲဒၣ်တၢ်ဝံတၢ်ကလၤ လၢအအိၣ်လၢသ့ၣ်ဧိၤဝၣ်ဧိၤ အိၣ်လၢကစၢၢ်ကလိ အိၣ်လၢထံကျိထံကွၢ် အိၣ်လၢလၢၢ်လ့အလိၤသ့ၣ်တဖၣ်န့ၣ်လီၤ. ဒီးအဝဲမ့ၢ်ဝဲဒၣ် ပကတဲလၢကမ့ၢ်ဝဲဒၣ်ပှၤမံၤသ့ၣ်တဖၣ်န့ၣ်လီၤ. ပှၤမံၤ ပှၤကူပှၤကညီလၢအအိၣ်ဆိးလၢထံနၢ်ထံကျိ ထံ ကစၢၢ်ကလိထီသ့ၣ်တဖၣ် ဒီးကစၢၢ်လၢပှၤမုၢ်သီထိသ့ၣ်တဖၣ်န့ၣ် အဝဲသ့ၣ်ခီန့ၣ် အတၢ်နးထူနးယွၤသ့ၣ်တဖၣ်န့ၣ် တအိၣ်ဘၣ်. မ့မ့ၢ်တခီန့ၣ် အဝဲအတၢ်နာ်ဝဲဒၣ် တၢ်ဝံတၢ်ကလၤ တၢ်နာ်ဝဲဒၣ်သ့ၣ်ဧိၤဝၣ်ဧိၤ နာ်ဝဲဒၣ်ကစၢၢ်ကလိ ဒီးနာ်ဝဲဒၣ်ထံကျိထံကွၢ်သ့ၣ်တဖၣ် ဒီးအဝဲဘူၣ်ထီၣ်ဘါထီၣ်ဝဲဒၣ်န့ၣ်လီၤ. ဒီး အဝဲသ့ၣ်အလုၢ်အလၢ်ဒီးအတၢ်ကူၣ်ဘၣ်ကူၣ်သ့န့ၣ် တဒ်သိးလိာ်အသးစ့ၢ်ကီးဘၣ်. ဒီးအဝဲသ့ၣ်ခီန့ၣ် အတၢ်အီၣ်တၢ်အီန့ၣ် အါတက့ၢ်န့ၣ် အဝဲသ့ၣ်န့ၣ် အီၣ်ဒၣ်သ့ၣ်သၣ်ဝၣ်ဖျိသ့ၣ်တံၢ်ဝၣ်ဘီၣ် ဒီးခုၣ်တံၢ်နွဲၣ်တံၢ်သ့ၣ်တဖၣ်န့ၣ်လီၤ. ဒီးတၢ်စံးဝဲဒၣ်လၢပှၤကညီလၢအအိၣ်ဆိးလၢကစၢၢ်ခိၣ်ကလိကျါလၢ ပှၤမုၢ်သီထိသ့ၣ်တဖၣ်န့ၣ် တနီၤနီၤန့ၣ် အဝဲတနၢ်ပၢၢ်ဒၣ်လဲာ်လၢ ကသူၣ်အီၣ်ဖျးအီၣ်အဂီၢ်န့ၣ် အဝဲတနၢ်ပၢၢ်ဝဲဘၣ်. ဝံၤဒီး အဝဲသ့ၣ်န့ၣ် ပှၤတကလုာ်န့ၣ် အလံာ်အလဲၢ်စ့ၢ်ကီးန့ၣ် တအိၣ်စ့ၢ်ကီးဘၣ်. လၢကဖးလံာ်ဖးလဲၢ်အဂီၢ်န့ၣ် တအိၣ်စ့ၢ်ကီးဘၣ်. ဒီးဝဲလီၢ်ခံန့ၣ် ခီဖျိသးလၢအလံာ်အလဲၢ်တအိၣ်ဘၣ် တဖးလံာ်ဖးလဲၢ်အဃိသတးန့ၣ် အဝဲသ့ၣ်သ့ၣ်တဖၣ်န့ၣ် ဖးလံာ်တသ့စ့ၢ်ကီးဘၣ်န့ၣ်လီၤ. အဝဲအံၤပှၤကွဲးဒၣ်အံၤမ့ၢ်ဝဲဒၣ် ကဘၣ်မ့ၢ်ဝဲဒၣ် ပှၤမံၤတကလုာ် ဒ်သိးပှၤကူပှၤကညီလၢ ပထံၣ်ဘၣ်လၢတၢ်ဂီၤမူပူၤ မ့ၢ်ပှၤတကလုာ်လၢအိၣ်ဆိးလၢ ခူဒိၣ် အိၣ်ဆိးလၢ ပှၢ်မုၢ်သီထိ ဒီး ဟးအီၣ်ဝဲဒၣ်ဆၣ်ဖိကီၢ်ဖိမ့ၢ်ဂ့ၤ အီၣ်ဝဲဒၣ် သ့ၣ်တံၢ်ဝၣ်တံၢ်မ့ၢ်ဂ့ၤ အီၣ်ဝဲဒၣ် သ့ၣ်သၣ်ဝၣ်ဖျိသ့ၣ်တဖၣ်မ့ၢ်လီၤ. ဒီးပှၤတကလုာ်အံၤန့ၣ် ခီဖျိသးအဝဲအိၣ်ဆိးလၢ ထံနၢ်ထံက့အဃိသတးဒီး အဝဲအလံာ်အလဲၢ်တအိၣ်စ့ၢ်ကီးဘၣ်. ဒီးလၢတၢ်သူၣ်အီၣ်ဖျးအီၣ်ဒၣ်လဲာ်န့ၣ် အဝဲစ့ၢ်ကီးန့ၣ် တနၢ်ပၢၢ်စ့ၢ်ကီးလၢကသူၣ်အီၣ်ဖျးအီၣ်လၢ ကလုာ်အီၣ်ဝဲအနီၢ်ခိသးသမူန့ၣ်ဘၣ်နီၤ. အဝဲမ့ၢ်ဝဲဒၣ်ပှၤကွဲးတၢ်တဂၤ လၢအမ့ၢ်ဝဲဒၣ်စီၤအီၤလးတၢ်ကွဲးန့ၣ်လီၤ. ဒီးလၢ ကစၢၢ်ကလိအဒီခိၣ် ကစၢၢ်ကလိအကပိာ်ကပၤ တၢ်လူၢ်တၢ်တြီၤသ့ၣ်တဖၣ်န့ၣ် အဝဲန့ၣ် အိၣ်ပှဲၤဝဲဒီး သ့ၣ်ဧိၤဝၣ်ဧိၤ အလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးသ့ၣ်ဧိၤဝၣ်ဧိၤလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်လၢအကီအခဲအလီၢ်အဃိသတးန့ၣ် မ့ၢ်စ့ၢ်ကီးတၢ်ကီတၢ်ခဲတခါလၢပကလဲၤကူၣ်လီၤအီၤဒီး ဒုးကဲထီၣ်တၢ်ဘၣ်ဘျုးအကလုာ်ကလုာ်လၢပနီၢ်ခိအဂီၢ်န့ၣ် မ့ၢ်စ့ၢ်ကီးတၢ်ကီကတၢၢ်တခါလၢ ပကထုးန့ၢ်အီၤ ဒီးပကဒုးဘၣ်ဘျုးအီၤလၢ ပတၢ်လုၢ်အီၣ်နီၢ်ခိသးသမူအဂီၢ်န့ၣ် မ့ၢ်စ့ၢ်ကီးတၢ်ကီတၢ်ခဲတခါန့ၣ်လီၤ. ခီဖျိသးလၢသ့ၣ်ဧိၤဝၣ်ဧိၤသ့ၣ်တဖၣ်န့ၣ် အိၣ်ဝဲဒၣ်လၢတၢ်လီၢ်လၢအကီအခဲ အိၣ်ဝဲဒၣ်လၢပှၢ်မုၢ်သီထိ အိၣ်ဝဲဒၣ်လၢကစၢၢ်ကလိလၢအထီ ဒီးတုၤမ့ၢ်ပမ့ၢ်လဲၤကူၣ်လီၤအီၤန့ၣ် မ့ၢ်စ့ၢ်ကီးတၢ်ကီတၢ်ခဲတခါလၢပကမၤန့ၢ်အီၤ ပကထုးန့ၢ်အီၤ အဝဲန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်န့ၣ်လီၤ. ဒီးဝံၤန့ၣ်ဒီးလၢတၢ်လီၢ်လၢ ကစၢၢ်ကလိအိၣ်အါလီၢ် တၢ်လီၢ်လၢ ပှၢ်မုၢ်သီထိသ့ၣ်တဖၣ်န့ၣ် အိၣ်ပှဲၤစ့ၢ်ကီးဒီးတၢ်ထူးတၢ်တီၤလၢအမ့ၢ်ဝဲဒၣ် ထူစ့တိၢ်ဘီတိၢ်ဂီၤ ဒီးပှာ်သူပှာ်ဝါ ဒီးထး ဒီးလွဲၢ်သၢၣ်လးသ့ၣ်တဖၣ်န့ၣ် အိၣ်ဝဲဒၣ် ဒီဒူၣ် လၢကစၢၢ်ကလိအကျါသ့ၣ်တဖၣ်န့ၣ်လီၤ. ဒီးခီဖျိသးလၢတၢ်ထူးတၢ်တီၤသ့ၣ်တဖၣ်န့ၣ် အိၣ်ဝဲဒၣ်လၢဟီၣ်ခိၣ်လာ်န့ၣ် အိၣ်ဝဲဒၣ်လၢတၢ်ကီတၢ်ခဲအလီၢ်အဃိသတးန့ၣ် မ့ၢ်စ့ၢ်ကီး တၢ်ကီတၢ်ခဲတခါလၢပကမၤန့ၢ်အီၤန့ၣ် တညီစ့ၢ်ကီးလၢပဂီၢ်န့ၣ်ဘၣ်. ပမၤန့ၢ်အီၤတသ့စ့ၢ်ကီးဘၣ်. ခီဖျိသးမ့ၢ်လၢတၢ်လီၢ်သ့ၣ်တဖၣ်န့ၣ် ကီခဲဒိၣ်အဃိန့ၣ်လီၤ. ဒ်န့ၣ်အသိးန့ၣ် တၢ်အိၣ်တၢ်ဆိးဒီးတၢ်ဖံးအီၣ်မၤအီၣ်လီၤလၢကစၢၢ်ကလိကျါန့ၣ် မ့ၢ်တၢ်ကိၢ်တၢ်ဂီၤအဒိၣ်ကတၢၢ်တမံၤန့ၣ်လီၤ. မ့ၢ်လၢပှၤကညီလၢအအိၣ်ဆိးလၢကစၢၢ်ကလိကျါသ့ၣ်တဖၣ်န့ၣ် အဝဲသ့ၣ်ခီန့ၣ် တၢ်လုၢ်အီၣ်နီၢ်ခိသးသမူန့ၣ် ပစံးလၢအမ့ၢ်ဝဲဒၣ် တၢ်ကီတၢ်ခဲလၢအဂီၢ်န့ၣ်လီၤ. အဝဲန့ၣ်မ့ၢ်လဲၤတၢ်လီၢ်တတီၤတီၤန့ၣ် ဘၣ်ထီၣ်ကစၢၢ်လီၤကလိ ဘၣ်ခီ ပီၣ်လဲၣ်ပီၣ်တြီၤ ဘၣ်ခီဝဲဒၣ်တၢ်လူၢ် ဘၣ်ထီၣ်ဘၣ်လီၤဝဲဒၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်ကဘၣ်သူဝဲဒၣ်လၢအနီၢ်ခိဂံၢ်ဘါ ကဘၣ်သူအီၤဝဲဒၣ် အစုအခီၣ် ဒီးကဘၣ်သူဝဲဒၣ်အဂံၢ်အဘါန့ၣ်လီၤ. ကသူဝဲဒၣ်လၢ တၢ်သူဝဲဒၣ်ဒ်သိးလၢ ကါမ့ၢ်ဂ့ၤ လၢစဲးကၢးမ့ၢ်ဂ့ၤ တၢ်သ့ၣ်တဖၣ်န့ၣ်တအိၣ်ဘၣ်. ဝံၤဒီးလၢအဝဲသ့ၣ်ခီအတၢ်လုၢ်အီၣ်နီၢ်ခိသးသမူအဂီၢ် ဒ်သိးတၢ်မၤသ့ၣ်မၤဝၣ်သ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အဝဲသ့ၣ်ခီန့ၣ်အိၣ်ဒၣ်ဒၣ်ကယဲၢ်လီၤ. ဘၣ်ဆၣ်နာ်က့ တၢ်ကီတၢ်ခဲလၢအဝဲသ့ၣ်ကမၤန့ၢ်ဝဲအဂီၢ်န့ၣ် မ့ၢ်ထံကီၢ်တၢ်ကီတၢ်ခဲတခါလၢ ကဘၣ်ထုးဝဲဒ်လဲၣ် ကဘၣ်ယူၤဝဲဒ်လဲၣ်န့ၣ် အဝဲမၤဝဲတန့ၢ်စ့ၢ်ကီးဘၣ်န့ၣ်လီၤ. ဒီး တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ်ထူစ့လၢၢ် တိၢ်ဘီတိၢ်ဂီၤ တၢ်သ့ၣ်တဖၣ်န့ၣ် အိၣ်လၢပှဲၤဝဲဒၣ်လၢကစၢၢ်ကလိသ့ၣ်တဖၣ် အဖီလာ်န့ၣ်လီၤ. ဒီးလၢအဝဲသ့ၣ်အဂီၢ်န့ၣ် မ့ၢ်စ့ၢ်ကီးတၢ်ကီတၢ်ခဲတခါလၢအဝဲကဘၣ်လဲၤမၤန့ၢ်ဝဲဒ်လဲၣ် ကဘၣ်မၤဝဲ ကဘၣ်ခူၣ်န့ၢ်ဝဲဒ်လဲၣ်ဒ်လဲၣ်န့ၣ် အဝဲန့ၣ်လၢအဂီၢ်န့ၣ် ကဲထီၣ်စ့ၢ်ကီးတၢ်ကီတၢ်ခဲလၢအဂီၢ်လၢကမၤန့ၢ်ဝဲဒၣ်န့ၣ်လီၤ. ဒီးတၢ်လၢအဒိၣ်ကတၢၢ်တမံၤန့ၣ် လၢအဝဲသ့ၣ်အတၢ်အိၣ်တၢ်ဆိးအလီၢ်ဒီးအတၢ်ဖံးအီၣ်မၤအီၣ်အလီၢ်န့ၣ် မ့ၢ်စ့ၢ်ကီးတၢ်ကီတၢ်ခဲလၢအဂီၢ် ခီဖျိသးလၢအဝဲအိၣ်ဆိးဝဲဒၣ်လၢကစၢၢ်ခိၣ်ကလိကျါအဂီၢ်န့ၣ် ကဘၣ်ကွၢ်ဆၢၣ်မဲာ်စ့ၢ်ကီးဒီး တၢ်ကီတၢ်ခဲတၢ်ကိၢ်တၢ်ဂီၤအဒိၣ်ကတၢၢ်တမံၤန့ၣ်လီၤ. အဝဲမ့ၢ်ဝဲဒၣ် ပှၤတကလုာ်လၢအအိၣ်ဆိးလၢကစၢၢ်ခိၣ်ကလိကျါ လၢကစၢၢ်အဒီခိၣ် ဒီးအတၢ်အိၣ်မူအိၣ်ဂဲၤဒီး အတၢ်လုၢ်အီၣ်နီၢ်ခိသးသမူဒီးအတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. ပဝဲဒၣ်လၢပအိၣ်လၢခူပူၤဝ့ၢ်ပူၤ ပအိၣ်ဝဲဒၣ်လၢပၢၤထံးသ့ၣ်တဖၣ် ပမ့ၢ်ဘၣ်လဲၤအိၣ်ဘၣ်ဖုးလၢကစၢၢ်ခိၣ်ကလိကျါန့ၣ် ကမ့ၢ်စ့ၢ်ကီးတၢ်ကီတၢ်ခဲလၢပဂီၢ်လၢပဘၣ်ကွၢ်ဆၢၣ်မဲာ် တၢ်လၢအကတာ်တၢ်ဒီးပှၤလၢ ပကဘၣ်လုၢ်အီၣ်နီၢ်ခိသးသမူအံၤန့ၣ် မ့ၢ်စ့ၢ်ကီးတၢ်ကီတၢ်ခဲလၢပဂီၢ်ဒိၣ်မးန့ၣ်လီၤ. ခီဖျိလၢပတလဲၤခီဖျိဘၣ်နီတဘျီဘၣ်, ပတဒိၣ်ထီၣ်ဘၣ်လၢတၢ်လီၢ်တၢ်ကျဲအဝဲန့ၣ်ဘၣ်အဃိသတးန့ၣ် မ့ၢ်စ့ၢ်ကီးတၢ်ကီတၢ်ခဲလၢပဂီၢ်န့ၣ်လီၤ. ဒီး ပမ့ၢ်တဒိၣ်ထီၣ်ဘၣ်လၢတၢ်လီၢ်ဝဲန့ၣ်ဘၣ်ဆၣ်, ပမ့ၢ်တလဲၤခီဖျိဘၣ်ဆၣ်နာ်က့န့ၣ်, ပမ့ၢ်နၢ်ဟူဘၣ် လၢပှၤတကလုာ်လၢအအိၣ်ဆိးလၢကစၢၢ်ခိၣ်ကလိကျါ အတၢ်ဖံးအီၣ်မၤအီၣ် အတၢ်လုၢ်အီၣ်နီၢ်ခိသးသမူန့ၣ် မ့ၢ်စ့ၢ်ကီး တၢ်လဲၤခီဖျိဒီးတၢ်မၤလိန့ၢ်တၢ်တခါလၢ ပဂီၢ် လီၤဂာ်ဒ်သိးပလဲၤတုၤက့ၤတုၤဒီး ပလဲၤခီဖျိဘၣ် ဒ်သိးဒီးပှၤတကလုာ်လၢအအိၣ်ဆိးလၢကစၢၢ်ကလိအဒီခိၣ်အသိးန့ၣ်လီၤ. အဝဲမ့ၢ်တၢ်ဟဲတဲနၢ်ဟူဝဲ ဒီးတဲဒုးသ့ၣ်ညါဝဲဒီပုၢ်ဝဲၢ်တနီၤ လၢ တဒိၣ်ထီၣ်တလဲၤခီဖျိဘၣ် အတၢ်အိၣ်မူလၢကစၢၢ်ခိၣ်ကလိကျါဘၣ်န့ၣ်လီၤ. ဒီး ပှၤတနီၤမ့ၢ်အိၣ်ဆိးလၢကစၢၢ်ခိၣ်ကလိကျါဒီး တၢ်ဝဲအံၤကမ့ၢ်ဝဲဒၣ်တၢ်ညီညီဖိလၢအဂီၢ်န့ၣ်လီၤ. ဘၣ်ဆၣ်ဒီးပှၤကညီလၢအမ့ၢ်အိၣ်ဆိးလၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ကမ့ၢ်စ့ၢ်ကီးတၢ်ကီတၢ်ခဲလၢအဂီၢ်န့ၣ်လီၤ. ဒီးယတၢ်ဟဲတဲအဝဲန့ၣ် ကကတၢၢ်ဝဲဒၣ်ဖဲဖဲအံၤလီၤ. လၢဘၣ်ဃးဒီး ပှၤကလုာ်အတၢ်အိၣ်တၢ်ဆိးလၢကစၢၢ်အဒီခိၣ်န့ၣ်လီၤ. တၢ်ဝဲအံၤမ့ၢ်ကဲထီၣ်တၢ်ဂံၢ်တၢ်ဘါ ဒီးမ့ၢ်ကဲထီၣ်တၢ်မၤလိန့ၣ် ကကဲထီၣ်ဝဲဒၣ်လၢယဒီပုၢ်ဝဲၢ်လၢကနၣ်တၢ်သ့ၣ်တဖၣ်အဂီၢ်, မ့ၢ်တကဲထီၣ်ဘၣ်ဒီး မ့ၢ်တကဲထီၣ်ဝဲဒၣ်ဘၣ်န့ၣ်လီၤ. ဒီးကဲထီၣ်မ့ၢ်ဂ့ၤ, တကဲထီၣ်ဘၣ်မ့ၢ်ဂ့ၤန့ၣ် ဒိးသန့ၤသးလၢပဒီပုၢ်ဝဲၢ်လၢအဒိကနၣ်တၢ်သ့ၣ်တဖၣ်လီၤ. မ့ၢ်ဒိကနၣ်ဒီးကဲထီၣ်, မ့ၢ်တဒိကနၣ်ဒီးတကဲထီၣ်ဘၣ်န့ၣ်လီၤ. လၢခံ ယစံးလၢ တၢ်ဃူတၢ်ဖိးအိၣ်ဒီးပပှၤကလုာ်န့ၣ်တက့ၢ်. ဒီးခါဆူညါန့ၣ် ယကဟဲတဲဒီး မၤလိဘၣ်ဃးပှၤကလုာ်အတၢ်အိၣ်တၢ်ဆိးလၢပထံးန့ၣ်လီၤ. ဒီးခဲခဲအံၤန့ၣ် ယကမၤကတၢၢ်ဝဲဖဲလီၤ. မ်တၢ်တံာ်တာ်တီၤအိၣ်ဒီးသုထီဘိန့ၣ်တက့ၢ်. တၢ်ဘျုး.